ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. အဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, လၢသုတၢ်ဆီၣ်ထွဲမၤစၢၤ သုတၢ်ဟ့ၣ်ဂံၢ်ဘါ, ဘၣ်ဃးဒီးလၢပတၢ်မၤထီၣ်ကျိၣ်စ့, လၢတၢ်ကဆီၣ်ထွဲက့ၤပပှၤကလုာ် ဘၣ်ဃ့ၢ်မှံဟးဖျိးမ့ၢ်ဂ့ၤ, ဒီးတၢ်လၢအလိၣ်ခါဆူမဲာ်ညါသ့ၣ်တဖၣ်, စံးဘျုးဘၣ်က့ၤသုလၢာ်သး, လၢသုတၢ် သုပာ်ဖျါထီၣ်ဝဲဒၣ်သုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, သုပာ်ဖျါထီၣ်ဝဲဒၣ်သုတၢ်သူၣ်ကညီၤသးကညီၤန့ၣ်လီၤ. ဒီးတနံၤန့ၣ် အဲၣ်ဒိးတဲပၠးကဒီး, အဲၣ်ဒိးဒုးနၢ်ဟူသု ဘၣ်ဃးဒီးတၢ်ကစီၣ် လၢအမ့ၢ်ဝဲဒၣ် 2021 လါ January တုၤလၢလါ December န့ၣ် ပပှၤကလုာ်သုးမုၢ်သံၣ်ဘိ ခိၣ်ပနၢ်သ့ၣ်တဖၣ်န့ၣ်လီၤ, ဆှၢက့ၤဝဲဒၣ်ဝါဃံ လၢလရာ်ပူၤန့ၣ်ဒီး 1000 ဒီးဘျဲၣ်, အဝဲတစှၤဘၣ်နီၤ, အဝဲန့ၣ်ဒီး ဒီတနံၣ်တီၢ်ပူၤန့ၣ်ဒီး ပယီၤဝါဃံသ့ၣ်တဖၣ်န့ၣ် သံဒၣ် 1000 ဘျဲၣ်နီၤ, နာ်က့တၢ်ကစီၣ်ပူၤန့ၣ် တပာ်ဖျါဒၣ်လၢ BGF ဘၣ်နီၤ, ပာ်ဖျါထဲလၢပယီၤလီၤ, ဆိကမိၣ်ဒီး အဝဲအီၤဒုးဒီး ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, အဝဲဒုး ဘၣ်ဃးဒီးလၢ တၢ်ဒုး လၢတနံၣ်တီၢ်ပူၤစ့ၢ်ကီး တၢ်ဒုးကဲထီၣ်ဝဲဒၣ်အဘျီ 2000 ဘျဲၣ်နီၤ, ဒီးပှၤဘၣ်ဒိန့ၣ် ပှၤဘၣ်ဒိစ့ၢ်ကီးအိၣ်စ့ၢ်ကီး 1000 ဘျဲၣ်နီၤ, အဝဲအံၤဘၣ်ဃးဒီးလၢတၢ်ကစီၣ်ပူၤဒုးနၢ်ဟူသုနီၤ, အဝဲဘၣ်ဃးဒီးလၢတၢ်မၤန့ၢ်ဝဲဒၣ်ဒုၣ်ဒါ တၢ်အတၢ်ဖိတၢ်လံၤမ့ၢ်ဂ့ၤနီၤ, ဒီးဝဲဒုၣ်ဒါအကါလၢဘၣ်တၢ်မၤဟးဂီၤမ့ၢ်ဂ့ၤ ကသ့ၣ်မ့ၢ်ဂ့ၤနီၤ, အဝဲတၢ် ဘၣ်တၢ်ပာ်ဖျါထီၣ်အီၤ ဒီးပှၤသုးက့ယဲၢ်ပှၤဘၣ်မူဘၣ်ဒါခိၣ်နၢ်တဂၤပာ်ဖျါထီၣ်စ့ၢ်ကီးဝဲဒၣ် ဘၣ်ဃးဒီးလၢအဝဲသ့ၣ် အတၢ်မၤဟးဂီၤဝဲဒၣ်ဒုၣ်ဒါ တၢ်မၤသံဝဲဒၣ်ဒုၣ်ဒါတၢ်ဂ့ၢ်တၢ်ကျိၤနီၤ, အဝဲကပာ်ဖျါထီၣ်န့ၢ်သု ဒီးသုကနၣ်န့ၣ်ဒီးသုကသ့ၣ်ညါရှဲရှဲဖိလီၤနီၤ, အဝဲအံၤ video clip ဖိတက့ၢ်န့ၣ်နီၤ ယဟံးန့ၢ်ဝဲဒၣ်လၢ Radio Karen နီၤ, အဝဲန့ၣ်ဒီးယအဲၣ်ဒိးဒုးကနၣ်သုနီၤ, သုကနၣ်မ့ၢ်ဝံၤန့ၣ်ဒီး သုကပဲာ်ထံနီၤဖးက့ၤအီၤ ဘၣ်ဃးဒီးလၢတၢ်ဂီၤမူဖိတဘ့ၣ်အံၤ ဘၣ်ဃးဒီးလၢတၢ်ကစီၣ်ဖိတခါအံၤနီၤ, အဝဲဘၣ်ဃးဒီးလၢပသုးက့ယဲၢ်ဖိနီၤ, ထဲန့ၣ်သုးက့ယဲၢ်တက့ၢ်လီၤနီၤ, အဝဲ 2021 ဒီတနံၣ်ကျၢၤနီၤ, အဝဲန့ၣ်ဒီး ပပှၤကလုာ်သုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ မၤကဲထီၣ်ဝဲဒၣ်ဒုၣ်ဒါလၢ မြေဩဇာနီၤ လၢဟီၣ်ခိၣ်ညါထံးနီၤ, အဝဲန့ၣ်ဒီး 1000 ဘျဲၣ်တစှၤဘၣ်နီၤ, အဝဲဒုးဒီး သုကနၣ်န့ၣ်နီၤ, ဘၣ်ဃးဒီးလၢပပှၤကလုာ်သုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ အဝဲသ့ၣ်တၢ်သူၣ်အိၣ်သးအိၣ် တၢ်အဲၣ်တၢ်ကွံ အဝဲသ့ၣ်နီၤ တၢ်ဒီသဒၢလီၤက့ၤအပှၤကလုာ် အဝဲသ့ၣ်န့ၣ်ဒီး ကျဲးစၢးန့ၢ်တၢ်လၢအပှၤကလုာ်အဂီၢ်, တၢ်ကိၢ်တၢ်စူၤတၢ်ဂိၢ်အဝဲသ့ၣ်န့ၣ်ဒီး တပာ်လၢအမ့ၢ်တၢ်နီတမံၤဘၣ်နီၤ, သးလၢအဲၣ်လၢပှၤကလုာ်အိၣ်ဒၣ်အပူၤအဃိန့ၣ်နီၤ အဝဲသ့ၣ်န့ၣ်ဒီး မုၢ်နၤမုၢ်ဆါ တြီဆၢကွံာ်ဝဲဒၣ်အဒုၣ်အဒါ ဒ်သိးဒီးပှၤကလုာ်ကပူၤဖျဲးဝဲဒၣ်ဒီးတၢ်ကီတၢ်ခဲတၢ်သံတၢ်ပှၢ်နီၤ, အဝဲမ့ၢ်တၢ်တခါလၢပပာ်ကဖၢလၢပသးသ့လၢပပှၤကလုာ် ခိၣ်နၢ်သိၣ်ဒူလၢအမၤတၢ်လၢထံကီၢ်ဒီးပှၤကလုာ်သ့ၣ်တဖၣ်န့ၣ်နီၤ, ပဟ့ၣ်လၤကပီၤက့ၤအဝဲသ့ၣ်လၢ တၢ်ယူးယီၣ်နီၤ, ပှၤသ့ၣ်တဖၣ်မ့ၢ်ပှၤသ့ၣ်တဖၣ်ကြၢးဒီးတၢ်ယူးယီၣ် ကြၢးဒီးတၢ်လၤကပီၤနီၤ, ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢမၤတၢ်လၢတကွၢ်လီၤနီၢ်ကစၢ်ဒၣ်ဝဲ အတၢ်ကဲဘျုးကဲဖှိၣ်ဘၣ်. ပှၤသ့ၣ်တဖၣ်မ့ၢ်မၤတၢ်ပၢၢ်ဆၢလၢအကလုာ်အဂီၢ်, တမ့ၢ်မၤတၢ်ပၢၢ်ဆၢလၢအဟံၣ်ဖိဃီဖိဒူဖိထၢဖိအဂီၢ်ဘၣ်နီၤ. ဒီးအဝဲအံၤနီၤ တကတီၢ်န့ၣ်နီၤ ယကနုာ်လီၤဒုးကနၣ်သုဘၣ်ဃးဒီးလၢအဝဲ တၢ်ဂီၤမူ တၢ်ကစီၣ်ဖိတက့ၢ်အံၤနီၤ, သုကနၣ်အီၤမ့ၢ်ဝံၤန့ၣ်ဒီး ဘၣ်ဃးဒီးလၢတၢ်ကစီၣ်လၢ ဘၣ်တၢ်ပာ်ဖျါသ့ၣ်တဖၣ်န့ၣ်နီၤ သုကနၣ်ဝံၤဒီးပဲာ်ထံနီၤဖးက့ၤအီၤ ဘၣ်ဃးဒီးလၢ 2021 ဒီတနံၣ်ကျၢၤနီၤ အဝဲဒုၣ်ဒါ ဘၣ်သံ သံပှၢ် ဘၣ်ဒိဘၣ်ထံးနီၤ, ဒီးလၢပပှၤကညီစ့ၢ်ကီးနီၤ အဝဲတၢ်သံတၢ်ပှၢ်အိၣ်စ့ၢ်ကီးဝဲ ကမျၢၢ်မ့ၢ်ဂ့ၤနီၤ သုးဖိသံဖိမ့ၢ်ဂ့ၤနီၤ, ဘၣ်မနုၤလဲၣ်ခီဖျိတၢ်ဒုးတၢ်ယၤအဃိန့ၣ်နီၤ အဝဲန့ၣ်ဒီးတၢ်သံတၢ်ပှၢ်န့ၣ်အိၣ်ဒၣ်ခံပၤ, ဘၣ်ဆၣ်ဒီးနီၤ ပပှၤကညီန့ၣ်ဒီး အသံန့ၣ်မ့ၢ်ထဲတစဲးဖိလီၤနီၤ. အဝဲန့ၣ်ဒီး ပထိၣ်သတြီၤဒီးဒုၣ်ဒါတသ့ဘၣ်နီၤ. အဃိန့ၣ်ဒီး သုကနၣ်မ့ၢ်ဝံၤ ကွဲးလီၤသု comment ဖဲအံၤနီၤ, ဟ့ၣ်ထီၣ်သုတၢ်ထံၣ် ဟ့ၣ်ထီၣ်သုတၢ်ပဲာ်ထံနီၤဖးနီၤ. အဝဲအံၤ မ့ၢ်တၢ်တခါလၢယအဲၣ်ဒိး ပာ်ဖျါန့ၢ်သု တကတီၢ်အံၤန့ၣ်နီၤ, သုနုာ်လီၤကနၣ်သ့လံ. ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်, အခဲအံၤတၢ်ဂ့ၢ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် KNU မုၢ်တြီၢ်ကီၢ်ရ့ၣ် တနံၣ်အတီၢ်ပူၤ တၢ်ဒုးကဲထီၣ်ဝဲဒၣ် 2000 ဘျဲၣ်ဒီး ပယီၤသုးသံဝဲဒၣ်အဂၤ 1000 ဘျဲၣ်အဂ့ၢ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢမုၢ်တြီၢ်ကီၢ်ရ့ၣ် သုးက့ 5 ဟီၣ်ကဝီၤ 2021 နံၣ် ဒီတနံၣ်အတီၢ်ပူၤ စးထီၣ်လၢလါယနူၤအါရံၤတုၤ လါဒံၣ်စဲဘၢၣ် တၢ်ဒုးကဲထီၣ်ဝဲဒၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤသုးမီၤစိရိၤအဘၢၣ်စၢၤအိၣ်ဝဲဒၣ် 2692 ဘျီဒီး ပယီၤသုးသံဝဲဒၣ် 1364 ဂၤ, ဘၣ်ဒိ 1313 ဂၤအဂ့ၢ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ်ပာ်ဖျါဝဲဒၣ်ဖဲတနံၤန့ၣ်လီၤ. တနံၣ်အတီၢ်ပူၤပှၤသံတကထိဘျဲၣ်အကျါန့ၣ် ပၣ်ဃုာ်ဝဲဒၣ်ဒီးဒုးယၤခိၣ်တဂၤ, သုးရ့ၣ်ခိၣ်သၢဂၤ, သုးဒ့ခိၣ် 14 ဂၤ, သုးဒ့ခိၣ်ခံတဂၤ, သုးခိၣ်ဂီၢ်ဂ့ၢ်တဂၤ, သုးစကီၤတဂၤဒီး သုးစကီၤဖိတဂၤအဂ့ၢ်, ဒီးလၢပှၤဘၣ်ဒိသ့ၣ်တဖၣ်အကျါန့ၣ် ပၣ်ဃုာ်ဝဲဒၣ်ဒီး သုးရ့ၣ်ခိၣ်သ့ၣ်တဖၣ်အဂ့ၢ် ပာ်ဖျါဃုာ်ဝဲဒၣ်လၢတနံၣ်တီၢ်ပူၤအလံာ်ပာ်ဖျါအပူၤန့ၣ်လီၤ. တကတီၢ်ဃီလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးကယဲၢ်တကပၤ သုးရ့ၣ်ခိၣ်တဂၤ, သုးဒ့ခိၣ်ခံဂၤ, သုးစကီၤခံဂၤ, သုးစကီၤဖိသၢဂၤ ခဲလၢာ်ခွံဂၤသံဝဲဒၣ်အဂ့ၢ် ပာ်ဖျါဃုာ်ဝဲဒၣ်စ့ၢ်ကီးန့ၣ်လီၤ. လၢန့ၣ်အမဲာ်ညါ ပယီၤသုးသိလ့ၣ် 47 ခိၣ်, အကသ့ၣ်အဒုး 80 ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ယဲၢ် မၤဟးဂီၤဝဲဒၣ်အဂ့ၢ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဒုးကဲထီၣ်လၢသုးက့ယဲၢ်ဟီၣ်ကဝီၤဒံးအဖီခိၣ်န့ၣ် သုးက့ယဲၢ်မုၢ်တြီၢ်ကီၢ်ရ့ၣ်အဒုးယၤခိၣ် သုးခိၣ်ဒိၣ်စိ စီၤထူကဆှီ စံးဝဲဒ်န့ၣ်လီၤ. တၢ်ဂ့ၢ်ခိၣ်သ့ၣ်အန့ၣ် ဒုၣ်ဒါန့ၣ် တဘၣ်အိၣ်လၢပဟီၣ်ကဝီၤပူၤဘၣ်န့ၣ် အဝဲန့ၣ် တဘၣ်အိၣ်လၢ ဂုာ်ဟံးန့ၢ်တၢ်လီၢ်တၢ်ကျဲ လၢပကမျၢၢ်အတၢ်လီၢ်တၢ်ကျဲဘၣ်န့ၣ် တၢ်ဂ့ၢ်ခိၣ်သ့ၣ်န့ၣ် တၢ်ဝဲန့ၣ်အဃိန့ၣ် တၢ်ဒုးဟီန့ၣ် ဆူၣ်ထီၣ်ဝဲဒၣ်လၢကျဲ ဝဲန့ၣ်တခါ ဆူၣ်ထီၣ်ဝဲဒၣ်လၢခီဖျိလၢ ဒုၣ်ဒါ အဝဲသုးမီၤစိရိၤထီၣ်သံတၢ်စိတၢ်ကမီၤ ဖဲန့ၣ်တခါ လၢအဂၤအီၤန့ၣ် အဂၤတခါန့ၣ်လၢ မီၤစိရိၤသ့ၣ်တဖၣ်န့ၣ် ကၠီသိမူကိးပတဲလီၤ မၤသံမၤဝီကမျၢၢ် ဖီၣ်ထၢန့ၢ်လၢဆိပူၤမ့ၢ်ဂ့ၤ, ပအိၣ်တသ့တဘၣ်မ့ၢ်ဂ့ၤ ပတဲအဝဲန့ၣ် ပှၤဂံၢ်ပှၤ ဟံးဝဲဂံၢ်ဘါလၢအတၢ်စုကဝဲၤဒီးအဂံၢ်အဘါလၢ အပှၤဂံၢ်ဘါန့ၣ် မၤပျံၤမၤဖုးဝဲဒၣ် လၢတၢ်ဂ့ၢ်ဝဲန့ၣ်မး, လၢတၢ်ဂ့ၢ်ဝဲန့ၣ်အဃိန့ၣ် ပဝဲပဟီၣ်ကဝီၤန့ၣ် ပဟူးဂဲၤအါထီၣ် ဒီးပဟူးဂဲၤဆူၣ်ထီၣ် ဒီးတၢ်ဒုးအါထီၣ် ဒီးဒုၣ်ဒါနာ်က့ဒီး ဟူးဂဲၤအါထီၣ် ဟူးဂဲၤဆူၣ်ထီၣ် ဒီးပမ့ၢ်တဲအီၤန့ၣ် လၢတၢ်ပတုာ်တၢ်ခးဆၢကတီၢ် ခဲဒ်ပတဲလၢတၢ်ပတုာ်တၢ်ခးတသ့လၢၤဘၣ်, လၢတၢ်ပတုာ်တၢ်ခးဆၢကတီၢ်န့ၣ် ပၢၢ်ဒၣ်လၢ တၢ်လီၢ်လၢ ပကြီဃာ်လၢ တဘၣ်လဲၤတဂ့ၤန့ၣ်လဲၤ, တဘၣ်မၤတဂ့ၤန့ၣ်မၤ, အဃိန့ၣ် ပမ့ၢ်ကွၢ်န့ၣ် တၢ်မံမံၤန့ၣ် အိၣ်ထီဃာ်လီၤမး, အဝဲန့ၣ် အတဘၣ်လိာ်သးဒီးပဝဲဒၣ်ဟီၣ်ကဝီၤ ပပာ်လီၤဃာ်တၢ်သိၣ်တၢ်သီ ပပာ်လီၤဃာ်တၢ်မၤကျဲဘၣ်အဃိန့ၣ်ဒီး တၢ်ပိာ်ထွဲသးန့ၣ် ဟဲတဆီဆီခဲလၢာ်လီၤ, ဒီးလၢခံလီၤ ပၢၢ်ဒီးလၢအဝဲထီၣ်ဟံးန့ၢ်တၢ်စိတၢ်ကမီၤမး ဒီးတၢ်ခဲလၢာ်န့ၣ် တၢ်ပိာ်ထွဲသးခဲလၢာ်. ပယီၤသုးလၢအဟဲထီၣ်လၢသုးက့ယဲၢ်ပူၤသ့ၣ်တဖၣ်န့ၣ် အိၣ်ဝဲဒၣ်လၢကမျၢၢ်ကရၢပူၤဒီး ခးလီၤဝဲကျိဖးဒိၣ်လၢကမျၢၢ်တၢ်ဖံးအီၣ်မၤအီၣ်လီၢ်အိၣ်ဝဲဒၣ် 2036 ဘျီ, ဘၣ်သံဝဲဒၣ်ပှၤကမျၢၢ် 12 ဂၤ, ပှၤကမျၢၢ်ဘၣ်ဒိအိၣ်ဝဲဒၣ် 42 ဂၤအဂ့ၢ် ပာ်ဖျါဝဲဒၣ်လၢအလံာ်တၢ်ပာ်ဖျါအပူၤစ့ၢ်ကီးန့ၣ်လီၤ. တကီၢ်ခါခဲအံၤန့ၣ် ပယီၤသုးသ့ၣ်တဖၣ်အံၤ မၤဝဲဒၣ်တၢ်ဒုးသုးတၢ်ဟူးတၢ်ဂဲၤအဖၢမုၢ်လၢ သုးက့ယဲၢ်မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤဒီး ဖဲမဟါလါယနူၤအါရံၤ 4 သီ ဂီၤခီ 1 နၣ်ရံၣ်ဘျဲၣ်အဆၢကတီၢ်န့ၣ် ဟဲခးလီၤဝဲဒၣ်ဒီးတၢ်ဒုးသုးကဘီယူၤသၢဘ့ၣ် ဖဲဒွဲၣ်လိၤကီၢ်ဆၣ်မဲာ်သူသဝီကရူၢ် ဒီးဘၣ်ဟးဂီၤဝဲဒၣ်ကမျၢၢ်တၢ်ဆါဟံၣ် ဒီးတၢ်သိၣ်လိကၠိ ဒီးတၢ်သိၣ်လိကၠိသ့ၣ်တဖၣ်အိၣ်ဝဲဒၣ်အဂ့ၢ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးတကတီၢ်အံၤသုကနၣ်ဝံၤလံနီၤ, အဝဲဘၣ်ဃးဒီးလၢသုးက့ယဲၢ် မုၢ်တြီၢ်ကီၢ်ရ့ၣ် စးထီၣ်လၢ 2021 လါ January တုၤလၢလါ December န့ၣ်နီၤ, အဝဲန့ၣ်နီၤ ဒုၣ်ဒါဒီဒူၣ်ဒီဂီၢ် တကထိဒီးဘျဲၣ် ဘၣ်ကဲထီၣ်ဝဲဒၣ် သးဘုလၢဆး တကထိဒီးဘျဲၣ်အဖိမါ ဘၣ်ကဲထီၣ်ဝဲဒၣ်မုၣ်မဲဒီးဖိဃဲ ဒီးအဂၤတကထိဘျဲၣ်စ့ၢ်ကီး အဝဲသ့ၣ်နီၤ ဘၣ်ဒိဘၣ်ထံး ဘၣ်ကဲထီၣ်ဝဲဒၣ် handicap ပှၤလၢက့ဘၣ်ဂီၤတက့ၢ်. အဝဲန့ၣ်ဒီးမ့ၢ်တၢ်တခါလၢ ပပာ်ကဖၢလၢပသးသ့နီၤ လၢပပှၤကလုာ် ခိၣ်ပနၢ် အဝဲသ့ၣ်အဲၣ်အပှၤကလုာ်ဒီးတၢ်ဒီသဒၢက့ၤဝဲဒၣ်ပှၤကလုာ်နီၤ, တမ့ၢ်လၢပပှၤကလုာ် မၤနၢၤတၢ်မၤသံတၢ်အဃိဒီး ပသူၣ်မံသးမုာ်သူၣ်ခုသးခုတမ့ၢ်ဘၣ်နီၤ, ခီဖျိလၢပပှၤကလုာ်သ့ၣ်တဖၣ်န့ၣ်ဒီး ပပှၤကလုာ်သုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး အဲၣ်ဘၣ်ထံကီၢ် အဲၣ်ဘၣ်ပှၤကလုာ်အဃိန့ၣ်ဒီး တြီဆၢဝဲဒုၣ်ဒါ, တမ့ၢ်ပလဲၤလၢဒုၣ်ဒါတၢ်လီၢ်ဒီး ပလဲၤခးဒုၣ်ဒါတမ့ၢ်ဘၣ်နီၤ, ပအိၣ်လၢ ပထံၣ်လီၤပပှၤကလုာ် ခိၣ်နၢ်သိၣ်ဒူသ့ၣ်တဖၣ်န့ၣ် ပအိၣ်လၢပကစၢ်လီၢ်လီၤနီၤ, ခီဖျိလၢဒုၣ်ဒါဟဲလၢပတၢ်လီၢ်, အဝဲသ့ၣ်နီၤ အဲၣ်ဒိးဟဲ ဂုာ်ဟံးန့ၢ်ဆူၣ်န့ၢ်ပတၢ်လီၢ်တၢ်ကျဲ, အဲၣ်ဒိးဟဲအီၣ်ဝဲဒၣ်ပတၢ်ထူးတၢ်တီၤ, အဲၣ်ဒိးဟဲမၤဟးဂီၤဝဲဒၣ် ပတၢ်လီၢ်တၢ်ကျဲအဃိန့ၣ်နီၤ, လၢတၢ်သးတဖျၢၣ်ဃီအပူၤ ပခိၣ်ပနၢ်ဒီးပသိၣ်ဒူသ့ၣ်တဖၣ်န့ၣ် အဝဲသ့ၣ်ဆီၣ်ဖျိးကွံာ်ဝဲ ပၢၢ်ဆၢကွံာ်ဝဲအဃိန့ၣ်နီၤ, တၢ်ဒုးတၢ်ယၤအိၣ်ထီၣ်ဝဲဒၣ်, လၢတၢ်ဒုးတၢ်ယၤအိၣ်ထီၣ်အဃိဒီး တၢ်သံတၢ်ပှၢ်အိၣ်ထီၣ်ဝဲနီၤ, ခံကပၤလၢာ် ဘၣ်ဆၣ်ဒီးမ့မ့ၢ်လၢပပှၤကညီတကပၤန့ၣ်နီၤ မ့ၢ်ဒၣ်တၢ်ပံတနံၣ်ဖိလီၤ. ဘၣ်မနုၤလၢပယီၤန့ၣ်ဒီးသံဝဲဒၣ်တကထိဘျဲၣ်နီၤ, အဝဲန့ၣ်ဒီး တၢ်လီၤကမၢကမၣ်ဆံးအါလဲၣ်နီၤ, အဝဲန့ၣ်ဒီး မ့ၢ်တၢ်လီၤလးဆံးအါလဲၣ်, အဝဲန့ၣ်ဒီး တၢ်ဃူတၢ်ဖိး တၢ်အဲၣ်တၢ်ကွံန့ၣ်ဒီး အိၣ်ထီၣ်လၢပပှၤကလုာ်အကျါ ခီဖျိလၢ ပပှၤကလုာ်လၢဟီၣ်ခိၣ်ဒီဖျၢၣ်န့ၣ်ဒီး သ့ၣ်နီၣ်ဘၣ်ပပှၤကလုာ်သုးမုၢ်သံၣ်ဘိအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် လၢတၢ်ထုကဖၣ်နီၤ, ဘၣ်မနုၤလဲၣ် တဘျီလၢ်လၢ်ဖဲလၢ ပှၤမ့ၢ်တီထီၣ်တၢ်ထုကဖၣ်အဂ့ၢ်န့ၣ်နီၤ, ပပှၤကလုာ်လၢအိၣ်လၢထံလီၢ်ကီၢ်ပူၤ လၢအပၢၢ်ဆၢတၢ်လၢဖီၣ်စုကဝဲၤသ့ၣ်တဖၣ်န့ၣ်ဒီး တၢ်ဘါထုကဖၣ်လၢအဝဲသ့ၣ်အဂီၢ်န့ၣ်ဒီး ပှၤတသးပ့ၤနီၣ်ကီးနီတဘျီ, ထီဘိန့ၣ်ဒီးပှၤဆှၢအီၤလၢတၢ်ထုကဖၣ် တဂၤလၢလီၢ်ကျဲသနၢၣ်ဒၣ်ဝဲ လၢအတၢ်စူၢ်တၢ်နာ်ဒၣ်ဝဲအဃိန့ၣ်နီၤ, လၢတၢ်ထုကဖၣ်အစိကမီၤအဃိန့ၣ်နီၤ အဝဲသ့ၣ်န့ၣ်ဒီး အိၣ်ဒီးတၢ်မၤနၢၤ, လၢတၢ်ထုကဖၣ်အစိကမီၤအဃိန့ၣ်ဒီး အဝဲသ့ၣ်န့ၣ်ဒီး ဆီၣ်ဖျိးကွံာ်ဝဲဒၣ်ဒုၣ်ဒါ တကတီၢ်အံၤပသ့ၣ်ညါလီၤနီၤ, သုးက့ယဲၢ်ပူၤန့ၣ်နီၤ ဒုၣ်ဒါသ့ၣ်တဖၣ်န့ၣ်ဒီး တယံာ်လၢၤဘၣ်န့ၣ်ဒီး ဒုၣ်ဒါသ့ၣ်တဖၣ်ကဖျိးခဲလၢာ်လီၤ. ဘၣ်မနုၤလဲၣ်, လၢအဝဲသ့ၣ်တၢ်လီၢ်တၢ်ကျဲအိၣ်ပာ်လၢသုးက့ယဲၢ်ပူၤအစခါအနီၤ သုးကလၢၤသ့ၣ်တဖၣ်န့ၣ်နီၤ အဝဲသ့ၣ်တကတီၢ်ညါန့ၣ်နီၤ လၢအသိၣ်မှံၤလၢကဟဲဆှၢနီၤတၢ်အီၣ်သ့ၣ်တဖၣ်န့ၣ်နီၤ ပှၤပ့ၤအကျဲလၢာ်လံနီၤ, လၢဟဲထီၣ်ပှၤခးလၢအဝဲဒၣ်ခးနီၤ အိၣ်တ့ၢ်သ့ၣ်တဖၣ်န့ၣ်ဒီး အတၢ်အီၣ်မ့ၢ်လၢာ်န့ၣ်ဒီး တမ့ၢ်လၢအကမူဝဲယံာ်ယံာ်ထၢထၢလၢၤဘၣ်နီၤ. အဃိန့ၣ်ဒီးအဝဲအံၤ အဝဲမ့ၢ်ဒၣ်ပပှၤကလုာ်တၢ်မၤနၢၤန့ၣ်ဒီး ဘူးထီၣ်တုၤအိၣ်ပှၤလံနီၤ. ထဲတမံၤလၢပကဘၣ်ပာ်ဖှိၣ်သးလၢတၢ်သးတဖျၢၣ်ဃီလီၤနီၤ. ပမ့ၢ်တဲထဲလဲၣ်ထဲလဲၣ်သနာ်က့န့ၣ်နီၤ ပပှၤကလုာ်ခိၣ်နၢ်လၢအတအဲၣ်အထံဖိကီၢ်ဖိ အတအဲၣ်အပှၤကလုာ်န့ၣ်ဒီးအိၣ်စ့ၢ်ကီးဝဲဒၣ်နီၤ. ပှၤသ့ၣ်တဖၣ်န့ၣ်နီၤ အဝဲသ့ၣ်နီၤ မၤဒ်နီၢ်ကစၢ်ဒၣ်ဝဲ အတၢ်မၤအသိး ဃုဒၣ်ဝဲနီၢ်ကစၢ်အဘျုး အဝဲသ့ၣ်န့ၣ်ဒီး မံမုာ်အီဝံၣ် အိၣ်ဒီးဟံၣ်ဒီးဃီဒီးလ့ၣ်ဒီးကါ သူၣ်ဖှံသးညီသူၣ်ခုသးခုနီၤ. မ့မ့ၢ်လၢ ပပှၤကလုာ်လၢခိၣ်နၢ်လၢအဲၣ်ထံကီၢ်ဒီးပှၤကလုာ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တကွၢ်ကျိၣ်မဲာ်စ့မဲာ်ဘၣ်နီၤ. ကွၢ်တၢ်ထဲလၢအပှၤကလုာ်န့ၣ်ဒီး ကအိၣ်ဘၣ်က့ၤဒီးတၢ်သဘျ့, အပှၤကလုာ်န့ၣ် ကထူၣ်ဖျဲးထီၣ်ဘၣ်က့ၤကုလီၢ်, အဝဲသ့ၣ်န့ၣ် တၢ်ရ့ဒိၣ်ကတၢၢ်လၢအဝဲသ့ၣ်အတၢ်ဖံးတၢ်မၤန့ၣ် မ့ၢ်ဒၣ်တၢ်ဝဲန့ၣ်လီၤနီၤ. မ့မ့ၢ်လၢပှၤကလုာ်လၢ မၤသကိးတၢ်ဒုၣ်ဒါသ့ၣ်တဖၣ်န့ၣ်နီၤ အဝဲသ့ၣ်နီၤ တၢ်ဂ့ၢ်မိၢ်ပှၢ်န့ၣ်ဒီး တၢ်နီၤ ကဒိးန့ၢ်ဘၣ်ကျိၣ်စ့ ဒ်သိးဒီးဟံၣ်ဖိဃီဖိကအိၣ်ဒီးတၢ်အီၣ်ကုၢ်အီပှဲၤ ဒ်သိးအဝဲသ့ၣ်ကအိၣ်ဒီးဟံၣ်ဒီးဃီဒီးလ့ၣ်ဒီးကါနီၤ. ပှၤသ့ၣ်တဖၣ်မ့ၢ်ပှၤအဲၣ်လီၤဒၣ်ပှၤနီၢ်ကစၢ်သး ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤမၤအီၣ်ကဘျံးအီၣ်ကဘျၣ် မ့ၢ်ပှၤမၤအီၣ်တၢ်ပၢၢ်ဆၢလၢအကျဲတဘၣ်တီတလိၤ မၤတၢ် တဲလိာ်သးလၢမၤတၢ်ပၢၢ်ဆၢန့ၣ် မၤလီၤထဲလီၤထးခိၣ်ဖံးလီၤနီၤ. မ့မ့ၢ်လၢသူၣ်ကံၢ်သးလဲပူၤန့ၣ်ဒီး ကျိၣ်မဲာ်စ့မဲာ် လဲၤလဲၤလီၤ ပှၤသ့ၣ်တဖၣ်န့ၣ် ထဲမံၤ ပုၢ်နုာ်အဝဲသ့ၣ်လၢခိၣ်နူာ်ပူၤ မုၢ်ဂီၢ်တနံၤပှၤသ့ၣ်တဖၣ်န့ၣ်ဒီး ကဘၣ်တၢ်ရှဲက့ၤအဝဲသ့ၣ်လၢအပျီဆွဲနီၤ. ဒီးတၢ်လၢယဒုးကနၣ်သုတနံၤညါန့ၣ်နီၤ သုကနၣ်အုာ်ဒီးပဲာ်ထံနီၤဖးက့ၤအီၤ, ကွဲးလီၤသုတၢ်ထံၣ် ကွဲးလီၤသုတၢ်ဆိကမိၣ် ကွဲးလီၤသုတၢ်ပဲာ်ထံနီၤဖး ဘၣ်ဃးဒီးလၢတၢ်ဂီၤမူတဘ့ၣ်အံၤ, ဘၣ်ဃးဒီးလၢသုးက့ယဲၢ်တဘ့ၣ်ပူၤ ပပှၤကလုာ်အတၢ်မၤနၢၤလၢတနံၣ်အတီၢ်ပူၤ, အဝဲယအဲၣ်ဒိးထံၣ်လၢသုကွဲးလီၤ comment နီၤ, သုကဟ့ၣ်ဂံၢ်ဘါ သုကနၣ်မ့ၢ်ဂ့ၤ သုတဘၣ်သးပ့ၤနီၣ်သးစၢ်တဂ့ၤနီၤ, ဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ ဒ်သိးဒီးကသ့ၣ်ညါထွဲဝဲဒၣ် လၢ 2021 အတီၢ်ပူၤန့ၣ်ဒီး ပပှၤကလုာ်အိၣ်ဒီးတၢ်မၤနၢၤ, ပပှၤကလုာ်ဆီၣ်ဖျိးကွံာ်ပဒုၣ်ပဒါလၢပဟီၣ်ကဝီၤပူၤ, အဝဲဒုးကနၣ်စ့ၢ်ကီး ဒ်သိးအဝဲသ့ၣ်ကသ့ၣ်ညါထွဲဝဲဒၣ် ပှၤတနီၤကျါကသ့ၣ်ညါလံ ဘၣ်ဆၣ်ဒီးပှၤတနီၤကျါတသ့ၣ်ညါလၢၤဘၣ်. ယဒုးနၢ်ဟူသု ဒီးသုဝဲစ့ၢ်ကီး ဆၢမုၢ်လၢ်လၢသုကဒုးနၢ်ဟူစ့ၢ်ကီးပှၤလၢသုခိၣ်သုဃၢၤနီၤ. အဝဲအံၤ သုကနၣ်မ့ၢ်သုတဘၣ်သးပ့ၤနီၣ် like နီၤ, share နီၤ, ဒီးပှၤလၢတဒုးဘျးစဲဘူးသးသ့ၣ်တဖၣ်နီၤ ဃ့ညါဘၣ်သုလၢသုကနၢလီၤဒုးဘျးစဲဘူးသုသးနီၤ. တၢ်ကစီၣ်ပိၢ်ထွဲထီၣ်ခံ ကအိၣ်အါမံၤအါမံၤလီၤ. သုကသ့ၣ်ညါ သုကနၢ်ဟူဘၣ်နီၤ. အဝဲအံၤဒုးဒီး ဟ့ၣ်ဂံၢ်ဘါသကိးပပှၤကလုာ်နီၤ. အဝဲတၢ်ဂီၤမူန့ၣ်ဒီး မ့ၢ်တၢ်တၢ်မၤထီၣ်ကျိၣ်စ့နီၤ လၢပပှၤကလုာ်တၢ်ဃ့ၢ်ခါဆူမဲာ်ညါ ဆီၣ်ထွဲဟ့ၣ်ဂံၢ်ဘါ တိစၢၤမၤစၢၤ နီၤဟ့ၣ်ခီ ဒုးကနၣ်တၢ်ကစီၣ်လၢပှၤဂုၤပှၤဂၤနီၤ. အဝဲမ့ၢ်ကျဲတဘိသုတၢ်ဖံးတၢ်မၤန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢနံၣ်သီလါသီ ကဟ့ၣ်က့ၤသုတၢ်အီၣ်ကုၢ်အီပှဲၤ တၢ်သူၣ်မံသးမုာ် တၢ်သူၣ်ခုသးခု နံၣ်သီလါသီကဟ့ၣ်က့ၤသုတၢ်ထံလၢအသီ နံၣ်သီလါသီကဟ့ၣ်က့ၤသု ခိၣ်နၢ်လၢအသီ ခိၣ်နၢ်လၢအမၤတၢ်တတီလိၤသ့ၣ်တဖၣ်န့ၣ်နီၤ အဝဲန့ၣ်ဒီး ကဘၣ်တၢ်သးပ့ၤနီၣ်ကွံာ်အီၤနီၤ. အဝဲအဲၣ်ဒိးဆၢဂ့ၤဆၢဝါက့ၤသုလၢ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ. ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.